ခဲခဲန့ၣ် ပကွၢ်လီၤတၢ်ဆူလၢကျီပူၤလံနီၤအံၤ, ပဟဲလၢပှၢ်ပူၤန့ၣ် ပလၢခီ, တအိၣ်နီၤ ပတဲဆီလၢခီ, ပဘၣ်အီၤလၢကျီပူၤဒ်သိးလၢ ပမိၢ်ပပၢ်ပဖံပဖုမၤက့ၤပှၤလၢပျၢၤန့ၣ်နီၤ ပကမၤဒ်သိးန့ၣ်နီၤ. လၢတၢ်အီၣ်ခဲဒီး လီၤအီၣ်ညါ ဘဲဘဲဒီး ကၠီလီၤနီၤ ကၠီလီၤ စီၤထိၣ်ကၠီလီၤမ့ၢ်န့ၣ်. ကဲ ပတၢ်အီၣ်ဒံးဝံၤလံ ပှဲၤထါ ခဲန့ၣ် ကဲအီၣ်စ့ၢ်ကီးမ့ၢ်နီၤ ဒီပုၢ်ဝဲၢ်. တနံၤညါကျဲးစၢးကရၢလၢ လဲၤဆူပူၤနီၤ ကျဲးစၢးကရၢထံမူၤလၢအံၤအညါဘီကတၢၢ်. ကဲဒုးကွၢ်နၤတဂၤတဂၤနီၤအံၤ အကၠိပျၢ် ပဟဲတဆံ အမၤလိတၢ်လၢလၢပၢ်ကၠိပျၢ် အမၤလိတၢ်လၢ စပတီဒီလီၤ မ့ၢ်အန့ၣ်ခံဂၤန့ၣ် အပၢ်လၢ India ခံခီလၢ နသဒၣ်တဲတံၢ်နမ့ၢ်စးဒီး OK ပဟဲတၢ်တနံၤညါန့ၣ် 13 ဂၤနီၤ OK ပကဘၣ်တၢ်အီၣ်စ့ၢ်ကီးမ့ၢ်နီၤ ဒီပုၢ်ဝဲၢ်. စၢခရံာ်ပလဲၤကိးတၢ်ဒိၣ်မး စၢခရံာ်ဒိၣ်ဒိၣ် လၢကျဲးစၢးကရၢဖိထံမူၤလဲၣ်န့ၣ် စ့ၢ်ကီးလၢလဲၤဆူပူၤလၢပှၢ်ပူၤ မုၢ်ဝဲဒၣ်ဒိၣ်မး တၢ်အီၣ်တၢ်အီလၢနတဲတီၤပှၤ ကဲထီၣ်တၢ်ဂံၢ်တၢ်ဘါတၢ်ဆူၣ်ချ့ စံးဘျုးနၤလၢပှၤစံးဘျုးမ့ၢ်လီၤ. အၤမ့ၣ်. အကျဲအနံၤဒ်ယၤလၢဘၣ်တၢ်လီၤ. အစးကပလဲၤကိးတၢ်လဲၣ် တပီန့ၣ်ဟဲအီၣ်ဘၣ်မ့ၢ်လၢပှၢ်ပူၤနီၤ. ကလီၤမ့ၢ်နီၤ. အိၣ်အါအါ အိၣ်မ့ၢ်တၢ်ကဲဘၣ်ကဲခိၣ်စံၣ်နီၤ မ့ၢ်ကျါ ไส้กรอก အမုၢ်တဂၤမ့ၢ်ဟါလၢပှၢ်န့ၣ် နမၤဝဲကထံကထူၣ်စ့ၢ်ကီး မ့ၢ် မ့ၢ်ပစုဘၣ်ဒီး ဝံၤကွံာ် ဝံၤ ကတဖၣ် တၢ်ဂ့ၤလီၤတခွါတခါဒီး တၢ်မၤနလဲၤဂီၤ တၢ်နလဲၤလၢ မ့ၢ်အိၣ်လၢနတၢ်ပူၤ အီၤ မ့ၢ် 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 ဒီးလၢတၢ်ကဲနကဲတဒိနၤန့ၣ် ပကဲအီၣ်ဒီးနၤလၢတၢ်စူၤထံဂၤနီၤ အီၣ်လၢတၢ်ပူၤလဲၣ် ကျီပူၤ ကျီပူၤမ့ၢ်လီၤ စးလီၤကဲထံတဲဝဲ တဲလၢစိၤတဲလၢ ใจติด လၢထံ နီၢ်ဝံၤဧါ ထူလီၤကလါထံ လီၤတၢ်လီၤ အီၣ်မ့ၢ်လၢပှၢ်ပူၤန့ၣ် ဝံၤကဲနီၤ ဆၢဘၣ် ဝံၤဧါ ဘဲဒိၣ်မးလီၤနီၤ ထံဆံဘၣ် ကွံာ်ကျါလီၤနီၤ နမ့ၢ်မၤစလီၤ ကွံာ်တကွံာ် တန့ၢ်အီၣ်မး ပှၤပီၢ်ဒီးကွံာ်န့ၣ် တန့ၢ်အီၣ် ကွံာ်စံၣ်ယူၣ်လီၤ ကွံာ်စံၣ်ယူၣ်လီၤ စၢဘၣ် စၢဘၣ် ကွံာ် နမ့ၢ်ဝဲနီၤ ဘဲဒိၣ်မးလီၤ ဘဲဒိၣ်မးလီၤ တဲတချုးလၢၤဘၣ် ပကီၢ်ဒီးတၢ် ပကီၢ်ဒီးတၢ်ဒီး ဒီပုၢ်ဝဲၢ်တခဲန့ၣ်ဒုး စကိဒိကီၢ်စနၢ်ပှဲၤ စကအီၣ်တၢ်ကျၢဆူၣ်ကျၢဆါနီၤ ပကအီၣ်စမ့ၢ်နီၤ ပကတိၢ်ကီးဒီးလၢစးတလၢပီၢ်မ့ၢ်ဝံၤခဲနီၤ ကဲ အံၤဘျီဒုးအီၣ်နီၤမ့ၢ်လၢ ขายออก ขายออก အီၣ်ဝဲလၢဆွဲ ပှၤကျဲပှၤကျဲဒီးတဲ အီၣ်က့ၤဒီးဝဲဒၣ်လၢစ့ အီၣ်ဒၣ်ဃံ အီၣ်ဒၣ်ကွဲး ကျါလၢမၤ ကျါမၤ သဒါအီၣ်ဟူဂီၤတၢ်စူၤထံဘၣ် တၢ်ဂ့ၤဂ့ၤဘၣ် ဘှံးပလဲကိး ဘှံးပလဲကိးမး လၢပှၤဒီးနလဲၤဃုန့ၣ် နထံၣ်န့ၣ်လၢခီဘျီ နထံၣ်လၢ လ့ကပၤ နလဲၤထံၣ်ခီဆူၣ်န့ၣ်လၢခီ နစံၣ်ဘီၣ်ဒီး ကြဲကြဲကြဲ အ့ၣ်န့ၣ်ဝဲလၢမ့ၢ် ว้าว เสร็จแล้วนะคะ อิ่มมาก อร่อยมาก เดี๋ยวเราจะมากินน้ำชา กับกาแฟกันต่อนะคะ ပကဟဲအီၣ်ဒီး ကါဖဲ ထံချီ တဲနံၤကီၣ်ကါဒီးတၢ်နီၤ ခဲကဲအီၣ်မ့ၢ်ဝံၤလၢဆွဲလံနီၤ ဒီပုၢ်ဝဲၢ်အံၤ အီၣ်ဘျဲအီၣ်ထးကနၣ်ကျါ တၢ်တနံၤန့ၣ် စံးဘျုးယွၤလီၤနီၤ ကလဲၤ တဲနံၤကီၣ်ကါဒီးတၢ်လၢမူထံဒီးနီၤ ပကဟဲကးအီၣ်ဒီးတၢ်နီၤ ဒီပုၢ်ဝဲၢ် ခဲန့ၣ် ပကးအီၣ်ဆီ မိၢ်ဒၢဘၣ်ဒီးတဘဲဒီး, ကလူး ဆီမိၢ်ဒံၣ်, ဆီမိၢ်ဒံၣ်ဘၣ်ဒီးတဘဲ, လူတလူၡ့ထီညါအိၣ်န့ၣ်နီၤ, အံၤချီဒီးထံန့ၣ်, ခံပီပဒိၣ်နီၤ, ကအီကါဖဲနီၤ. အထံၣ်န့ၣ် မ့ၢ်နီၢ်ကနမူလီၤလီၤ. နတအီၣ်န့ၣ် နီတမံၤန့ၣ် နမူဆၢ. အကၠီအီၣ်ဒီးဝဲတထံၣ်ကဲ လၢခဲန့ၣ်, အီၣ်လၢခဲဆၢ လၢခဲ, အလါစးခံမံၤလဲၣ်. လါတံ အီၣ်ဒီးကွၢ်နီၤ. လါလါဒီပုၢ်ဝဲၢ် နမူနီၤ ဘၣ်ချီထံလၢဝၢ်ပူၤနီၤ, หอมมากเลยนะคะเพื่อนๆ โอเค မး အလါစးခံမံၤ, တတူၢ်ဃာ်ဘၣ် အကလီၤလုာ်အစုဒဲးန့ၣ်, ဟူဃာ်နု, မ့ၢ်တဲလီၤတဂၤစံးတၢ်လီၤ, အတဲစး, ကဲ สมุนไพร နီၤ အခါန့ၣ်, น้ำสมุนไพรนะคะนี่, ကၠီလီၤ, ကလီၤလုာ်ဒီး, น้ำสมุนไพรนะคะ เดี๋ยวเรามาชิมกันเนาะ လူတၢ်ခဲပအီၣ်တပူၤ, ကိၢ်ကိၢ်ဧါ, မ့ၢ်န့ၣ်, ဝဲန့ၣ်အကါခီဒီးယၤ, အဝံနမူကျါ, တဆိကမိၣ်ကလါခါန့ၣ်လီၤတခါ, น้ำสมุนไพร နီၤ, အစၢဃၢၤက့ နစၢတစၢအိၣ် တၢ်တဂ့ၤတကွၢ်လၢနပူၤယၤန့ၣ်နီၤ, မ့ၢ်ပကိးမံၤလၢတၢ်လီၤ ပကိးလၢပှၤကညီ, ဟါ, ကၠီလီၤဒံးဒၢနီၤ ပကိးကၠီလီၤဒံးဒၢ ပချီအထံနီၤ. အကိၢ်ဒံးဒီး, ကကိၢ်ကလူဒီးတကွၢ်, လီၤကလီကတုၤတၢ်ဆံး, ဝံၤရၣ်. အီၣ်ဒီးဒၢထီအကၣ်နီၤအံၤ, တကွၢ်ဂဲၤဒုး ဘီဒံကၤတၢ်ဂ့ၤဂီၤဒုး ပဂဲၤဒုးပာ်မုၢ်, ကွံာ်တၢ်ဟူပှၢ်တဂၤ, ကွံာ်အီၤတဂၤအံၤ, တဂၤ สนใจ လဲၣ်ဒုး พร้อมเสมอ နီၤအံၤ, ခုမၤတၢ်စဲးနီၤအံၤ, တဲဒၣ်ခီၣ်ဆူၣ်ဃဲအီၤလီၤက့ၤဒီးထံ, ချံတံၢ်လၢ်မး, ဆီမံလံ, လီၤဂာ်လၢအၣ်ကီၤ, ပာ်နၤစၢၤ, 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 လၢအိၣ်အါဒ့လီၤဂာ်ဒီးပှၤန့ၣ်ကဲ အကဲဝဲ พระเอก ဂၤန့ၣ်န့ၣ်, พระเอก ယါကဲ พระเอก ယါကဲဂၤန့ၣ်န့ၣ်, อร่อยมาก ဆီညါ ဆီညါ, ဆီညါဖံဆံကနီၤ ဆီဝဲလၢကစၢၢ်ခိၣ်, ဝံသးစူၤဒီးတၢ်တ trip မ့ၢ်န့ၣ် ကကဲ trip လၢအခံတကဲနီၤ တပီးတၢ်တပီးကပီၤမ့ၢ်လၢ ပဖဲတပီးအိၣ်လီၤနီၤ. ပကဲကဲ game နီၤ, game ပမ့ၢ် ပကဒွးတၢတုၤလၢ 10 နီၤ တၢတဂၤ တဲဝဲတဘျီဃီလဲၣ် ဃုဖဲ ต้องเริ่มใหม่ မ့ၢ်တၢ်နမ့ၢ် นับ န့ၣ်တုၤလၢ 10 ဒီး ชนะ โอเค มา เริ่ม ဖဲဒ်ကီး ဒီးတၢ်ဃီဒီး ဖဲလၢတၢ်တိၤလၢပှၤနာ်က့န့ၣ်, လွံၢ်, ယဲၢ်, ခိၣ်ဒိ, မ့ၢ်စံးလံ, တၢ, ခံ, တၢ, ခံ, တၢ်လၢထူတၢ်ခီဒ်တၢ်, ဒွးလံဒီးစၢန့ၣ် တိၤတၢ်န့ၣ်န့ၣ်, ဝဲပှဲၤဂၤလီၤ, စၢဂၤ, နၤ, ဒၣ်လီၤနၤတုၤစးဝဲကီးဒီးပစံး, ကီးစးဝဲကီးဒီးနုၤ, หนึ่ง สอง สาม สี่ ห้า หก เจ็ด แปด เก้า โอเค စၢဂၤ, หนึ่ง สอง สาม สี่ เกมวันนี้จบเพียงเท่านี้นะคะ มั่วซั่วมาก จะได้ไหววะ ဖဲယလဲၤတၢ်ဒီးကစၢ်ယွၤ, ယသ့ၣ်ညါအဝဲအိၣ်ဒီးယၤ, လၢမုၢ်ဂီၤ လၢမုၢ်ဆါ လၢမုၢ်ဟါမုၢ်နၤ, အမ့ၢ်တဟးဆၢဒၣ်ယၤ ဖဲယလဲၤဒ်တၢ်ဘၣ်အသး, ဖဲယမၤတၢ်ဘၣ်အသး, အိၣ်ဒီးယၤ, အိၣ်ဒီးယၤ, အိၣ်ဒီးယၤဘူးလၢယသး, လဲၤဒီးနၤ, ကလဲၤဒီးနၤ, ကလဲၤဒီးနၤလၢတၢ်မၤ, လဲၤဒီးနၤ, ကလဲၤဒီးနၤ, တၢ်ကတိၤပာ်သူၣ်ပာ်သး, လဲၤဒီးနၤ, ကလဲၤဒီးနၤ, လၢတၢ်မုာ်တၢ်ဖှီၣ်အခါ, ဒုးသ့ၣ်နီၣ်ယၤ ဒ်ယကလဲၤတၢ်ဒီးနၤ. တိၢ်ကီးလီၤစၢ်ကွံာ်တဘၣ်. ရ့လိာ်နသး, တၢ ခံ သၢ, ရ့လိာ်နသး, ဒီးယွၤတက့ၢ်, ဒီးနကအိၣ်မုာ်နဲၣ်လၢယွၤပူၤ, အါန့ၢ်စတၢ်ဒီး တၢ်အဂ့ၤကဘၣ်နၤလီၤ. ပျံၤတၢ်တဂ့ၤ, ယွၤအိၣ်ဒီးနၤ. မ်ယွၤဆိၣ်ဂ့ၤ ဒီပုၢ်ဝဲၢ်ကိးနီၢ်ဂၤဒဲးနီၤ, ပကတိၤကီးလီၤစးဒီးလၢခဲမုၢ်ဆ့ၣ်နီၤ. Good night. Good night. ဂီၤလၢဂ့ၤ, ဂဲၤထၢၣ် ဂဲၤထၢၣ်. မ့ၢ်ဒၢပူၤလူၤပူၤလူၤကိးန့ၣ်ဂၤန့ၣ်, စးဒီး အဒံတၢ်ဒံဆဲးကစူၤလီၤ. ဂဲၤထၢၣ်လီၤ. ကၠီတပျၢ်နီၤ, ကၠီတပျၢ်ဂဲၤမံၤဂဲၤထၢၣ်တက့ၢ်ဘၣ်. Good morning. အတၢ်မုာ်မုာ်န့ၣ် မုာ်မးအံၤ နကွၢ်အံၤဒုး. ဂၤဒီးတၢ်မုာ်မုာ်န့ၣ် တဂဲၤတၢ်လၢၤဘၣ်, ဆၢကလးတံ บรรยากาศดีมากเลยนะคะเพื่อนๆ แต่ละคนก็คือนอนแบบไม่ตื่นแล้วนะคะ รอดูว่าจะตื่นกันกี่โมงนะคะ ตอนนี้ก็บางคนก็ตื่นมากินข้าวแล้วนะคะ โอเค เดี๋ยวเรามาดูบรรยากาศกันต่อไปนะคะ အံၤန့ၣ်မၤအီၤညါဒုးနီၤ, ညါဒုးအဃးနီၤ, ညါဒုး မ့ၢ်ခါန့ၣ် အဝဲန့ၣ် အီၣ်ဘ့ၣ်ဝံန့ၣ်ဒုး စးမီၢ်က့ၤဒီးလၢ အဂိၤမီၢ်လၢအကဒိၣ်ဂၤန့ၣ်နီၤ, အတၢ်တကဲတနမီၢ်ကဲဝဲဒၣ်လဲၣ်, မၤမါလီၤ, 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 ကးဝဲတနီၤ ခီလၢနၤန့ၣ် တနီၣ်ဘၣ်မ့ၢ်ဘၣ်, ခီဒ်ကျါတနီၣ်ဘၣ်မ့ၢ်ဘၣ်, တဂဲၤထၢၣ်ဘၣ်, ငါန့ၣ်စပိတဖျၢၣ်န့ၣ် ဒ်စးဘှီဝဲတဂၤလီၤအံၤ. မ့ၢ်ဒိးမ့ၢ်စၢ်စ့ၢ်ကီး တပျၢ်မဲာ်ဘၣ်, တပျၢ်မဲာ်ဘၣ်, မ့ၢ်တအီၣ်မဲာ် ညါစနၢ်ခါတလါလါဒံးက့ဘၣ်, ပျၢ်ကလၢစီၤလံဒီးဘၣ်ကဲထူဂီၢ်က့ဒီး, အမ့ၢ်နပျၢ်လၢစီၤလံနု, မ့ၢ်နၤ, တဲဝဲငါမၤအီၣ်ညၣ်ဒုးယီၤအံၤ, ခဲန့ၣ်, အီၣ်မ့ၤဂီၤခီလံနီၤ, နအီၣ်မနုၤလဲၣ်, မမ, မ့ၢ်မမလူၡံခဲမူၤ, ဂီၤခီပန့ၣ် အီၣ်လၢတၢ်ညီညီနီၤ, အီၣ်อาหารญี่ปุ่นနီၤ, အီၣ်อาหารญี่ปุ่นနီၤ ไม่ธรรมดา, နအီၣ်မနုၤ, မမ, တၢ်စဲးကီးလူၡံ, အီၣ်ဒီးထံချီနီၤ, အီၣ်မ့ၤဝံၤလံနီၤ, အီၣ်မ့ၤဝံၤအီၣ်ဒီးထံချီ, အီ, တုၤဒၣ်အူအီၣ်, ဆၢဘၣ်, အကွၢ်, ကိးဒိၣ်ဆံနီၤ, မၤကယီကယီနီၤ, အခါန့ၣ်တၢ်အီၣ်လၢလီၤခီနၤ ကမၤကိၢ်က့ၤဝဲ, မၤကိၢ်ဒီးပမၤ, อันนี้คือเราอุ่นอาหารเมื่อคืนนะคะ ก็จะอุ่นในไม้ไผ่ กระบอกไม้ไผ่แบบนี้เลยนะคะ เดี๋ยวเรามากินข้าวด้วยกันค่ะ มียำปลากระป๋อง มีมาม่า ลูกชิ้นนะคะ มีคนด้วย အီၣ်မ့ၤနီၤ, ကဲအီၣ်က့ၤမ့ၤနီၤ, အဂ့ၤဧါ, နဖံပီမီၢ်က့ၤ, မၤမၤဂ့ၤဧါ. မနၤလၢတံၤသးဘၣ်, မတၤဖံးမုၢ်, နမံၤလၢတံၤသး, ယမံၤကဲ, တီမ့ၢ်, အီၣ်လၢကိး, အီၣ်လၢကီလါ, အီၣ်လၢကါဖဲလၢကိးလီၤန့ၣ်ဂၤန့ၣ်ဒီး, မ့ၢ်ကျါန့ၣ်ဒီး အီၣ်လၢအဟး ญี่ปุ่น, အမဲာ်ဆှးတလီၤဂာ် ญี่ปุ่น နီတဂၤဘၣ်. တချုးန့ၣ် ပကဟူထီၣ်ခံလၢ လဲၤခီၣ်ထံးခဲန့ၣ်န့ၣ် ပကအီၣ်စၢၤ, ပကစပီၤစၢၤပမဲာ်နီၤ. တၢ်ကီညါန့ၣ် ဝံသးစူၤနီၤ ပတန့ၢ်ပျၢ်မဲာ်ပြဲမဲာ်နီတမံၤဘၣ် ပကဟးဃးအုးဘဲးအုးဂီၤတနံၤနီၤ လၢမူဝဲ. အတနၢထီၣ်လၢကျီၢ်ပူၤဒီးခံဂၤန့ၣ် ပတသ့ၣ်ညါမး. ကျီၢ်မးန့ၣ် မ့ၢ်နၢမ့ၢ်တုၤလၢစ့, မ့ၢ်ပကအီၣ်စၢၤစခီစးနီၤ. အီၣ်ဖးဒီးစရၣ်ဆံပၢန့ၣ် ပြဲလၢ တပြဲဘၣ်ကဲ ဘၣ်ဖးအုးဝဲကဲတနီၤ, ဘၣ်ခဲလီၤက့ၤလၢဂီၤ. မ့ၢ်ဂၤမ့ၢ်တဲတၢ်, မ့ၢ်ဂၤန့ၣ် မ့ၢ်တဲတၢ်န့ၣ်ဒုး, နမ့ၢ်န့ၣ် သးစူၤနီၤ. မ့ၢ်ခဲခဲန့ၣ် ပကအီၣ်စၢၤတၢ်ဆံး ပကစပီၤလီၤ ပမဲာ်ဆူးမဲာ်ဆါ, ဒ်သိးလၢ ပကလဲၤကွၢ်က့ၤ နလ့ပူၤ. เดี๋ยวสักแป๊บนะคะ เดี๋ยวเราจะมากินของเปรี้ยวให้รู้สึกตื่นก่อนนะคะ ตอนนี้ยังเบลอๆ อยู่นะคะ เรามากินของเปรี้ยวกันเสร็จนะคะ แล้วก็เราจะไปลอดถ้ำกันนะคะ ถ้ำเลชูปูกันนะคะ โอเค เดี๋ยวเราน่าจะไปเจอกันตอนที่เราออกจากถ้ำตรงนี้นะคะ หน้าผาตรงนี้ก่อนนะคะ ဝဲ ကဟဲထီၣ်စူၤက့ၤန့ၣ် ဆံးဝဲဃဲယီၤ. တၢ်ခးလၢ်န့ၣ်ထံၣ်ပှၢ်ပူၤ, နထီၣ်ဒ်လီၤ, ဘျံးဒီးယၤခရၣ်ဒ်စံးလီၤ. တၢ်ခဲဒ့မ့ၢ်လီၤကၢန့ၣ် လီၤလၢပာ်ပူၤနထံၣ်ဃီလီၤ မ့ၢ်ဒုး, ဒုးကွၢ်နၤလၢဒံး, မုၢ်မုၢ်ဒုးမုၢ်, ဂ့ၤဂ့ၤဒုးဂ့ၤ, နမံၤမနၤဘူးဒံးဒၣ်, မံၤဝဲဒၣ်ဆ့လီၤကၢဘုလုၢ်တခဲဒီးဝဲ สวยมากเลยนะคะ ถ้าตกก็คือนู่นเลยนะคะ ผานะคะ เดี๋ยวเราจะมาดูบรรยากาศตรงนี้นะคะ ถ้าเรานั่งตรงนี้เราก็จะเห็นหน้าผาตรงนี้นะคะ ถ้ำแล้วก็ လ့ခီၣ်ထံးနီၤ, လ့ခီၣ်ထံးနီၤ. တၢ်တ trip ညါန့ၣ် မၤသးဒ်သိးလၢ ပဟဲအိၣ်ဘှံးအိၣ်သါနီၤ, ဟဲအိၣ်ဘှံး စးလၢပမၤတၢ်မး ပမၤတၢ်လၢကံၢ်မဲပူၤမး ဒီးတၢ်တနံၤညါန့ၣ် ပကဘၣ်လဲၤလီၤက့ၤဒီးလၢကံၢ်မဲပူၤဒီးလံနီၤ, မ့ၢ်ဆါ တနံၤညါန့ၣ် မၤသးစီန့ၣ် အိၣ်ဘှံးအိၣ်သါမနီၤနီၤ, န့ၣ် พักผ่อนเต็มที่ မုၢ်နီၤနီၤ, ဒ်သိး အဝဲတဲ พักผ่อนจริงๆ อะ န့ၣ်အိၣ်ဘှံးနီၢ်ကီၢ်နီၤ, မံန့ၣ်နုၤ စီနၤကျၢၤန့ၣ် မုာ်ဝဲဒၣ်ဒိၣ်မးနီၤ, န့ၣ်နၢ်ဟူ ထိၣ်ဖိလွံၢ်ဖိစဲန့ၣ် စဲစီၤနၤလီၤနီၤ, ကိးကံၣ်ကံၣ်ကၠူၣ်ကၠူၣ်, တၢ်အုတနီၤနီၤ. မ့ၢ်နီၤ စံးဘျုးယွၤနီၤ, စံးဘျုးယွၤ လၢကစၢ်ယွၤတၢ်ဘၣ်တဲစဲတဖၣ်န့ၣ် အိၣ်ဒံးဝဲဒၣ်နီၤ. วันนี้ขอขอบคุณพระเจ้านะคะ ที่สิ่งทรงสร้างของพระเจ้านะคะ ยังมีอยู่เนาะ เมื่อคืนนะคะ เรานอนใต้อันนี้นะคะ ใต้ถ้ำอะค่ะ เมื่อคืนก็นอนหลับสบายมากเลยนะคะ อากาศเย็นนะคะ แล้วก็เราได้ยินเสียงของธรรมชาติด้วยนะคะ เสียงนก เสียงอะไรไม่รู้นะคะ เต็มไปหมดเลย กรุกกรุกกริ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 ก เสียงต้นไม้นะคะ วันนี้ก็ได้พักผ่อนแบบเต็มที่มากเลยนะคะ ได้ชาร์จแบตแบบ 100% ตอนนี้นะคะ พร้อมกลับไปทำงานต่อค่ะ မ့မ့ၢ်အံၤကၠိခဲအံၤ ကွၢ်လီၤတၢ်ဖဲပာ်န့ၣ် ခါထံၣ် ပှၢ်ပူၤနီၤ ယမ့ၢ်လီၤကုၢ်န့ၣ် လီၤကုၢ်လၢလိၣ်ပူၤလၢန့ၣ်ပာ်နီၤ ဇံဇံဒုဇံ โอเค ခဲခဲန့ၣ် เตรียมพร้อมเรียบร้อยနီၤ ပကလဲၤဟးလိာ်ကွဲလၢလဲၤပူၤ မ့ၢ်တချုးန့ၣ် ပကဟးန့ၣ် ဒီးပကတီၤက့ၤပလီၢ်ပကျဲ ပဆှံပလူနီၤအံၤ န့ၣ်ခါန့ၣ် ပကကုၢ်ထီၣ်က့ၤတၢ်စူၤကွၢ်စဃါဒိၣ်ဒိၣ်ဆံးဆံးနီၤ ထံပူၤလီၤ န့ၣ်ခါန့ၣ် ပကพร้อมလၢပကလဲၤလီၤက့ၤဒီးလၢလဲၤပူၤနီၤ ဆၢဝါနီၤ တၢ်ခဲတၢ်နးကီၤအံၤ နမၤလီၤ ကၢၢ်ပူၤခဲဒုး တၢ်ခီဝါဒီး တၢ်ခဲန့ၣ် ပကလီၤလိၤလိၤန့ၣ် ပလီၤတညါလီၤ ပဘၣ်ထီၣ်လီၤဘျိးပသး စီၤပသးဃိလၢချၢန့ၣ် တၢ်အီၣ်တၢ်အီလီၤလုၢ်လၢဂၤ ယဲ တုၤလံ မၤတၢ်မၤမၢ် ဒၣ်တၢ်ဒၣ်မံၤလီၤဆၢကုဆၢ โอเค ပကလဲၤ တိၢ်ကလီၤစးခဲန့ၣ် ပတြီของဝံၤလၢခဲန့ၣ်ဒီး พร้อมလၢပကလဲၤကွၢ်က့ၤန့ၣ်လၢနီၤ ခဲလဲၣ် မ့ၢ်ဒီပုၢ်ဝဲၢ်ခဲခဲန့ၣ် ပကလဲၤကွဲနၤဆူပှၤကွၢ်လၢလဲၤပူၤနီၤ ပကတဲနၤလၢပှၤကွၢ်လဲၤပူၤတဘျီညါ နမုာ်ဝဲဒၣ်ဒိၣ်မးနီၤ တၢ်မိၣ်မၢစါလၢနကွၢ်ဒီးကိးဂၤဖးနီၤ ဒီး ဟဲကွၢ်ဒီးစ့ၢ်ကီးနီၤ လၢ EP 3 နီၤ ဒီးစးပနီၣ်ဟ့ၣ်ဂံၢ်ဟ့ၣ်ဘါ like share subscribe အ့ၣ်ယၤတဂ့ၤနီၤ ขอบคุณทุกท่านนะคะ ที่ให้กำลังใจผึ้งมาตลอดนะคะ แล้วทริปนี้นะคะ เราจะไปลอดถ้ำกันนะคะ ให้เพื่อนๆนะคะ รอติดตามใน EP 3 ด้วยกันค่ะ รับรองว่าทริปนี้สนุกอย่างแน่นอนค่ะ กับการลอดถ้ำครั้งนี้นะคะ แล้วก็อย่าลืม like share subscribe ให้ผึ้งด้วยนะคะ ขอพระเจ้าอวยพรทุกท่านค่ะ မ်ယွၤဆိၣ်ဂ့ၤကိးဂၤဒဲး တၢ်ဘျုး บ๊ายบาย